ပှၤဘျုးအဖှိၣ်အဒိၣ်အထူအယိာ်ကလီၤဘၣ်လၢ ဖံ ကီၢ်စီၣ်ထံ ကီၢ်စီၣ်ထံအတၢ်အိၣ်ဖှိၣ် ကပှဲၤဒီးတၢ်ဂံၢ်တၢ်ဘါ ကပှဲၤဒီးတၢ်အိၣ်ဆူၣ်အိၣ်ချ့ ပဒုၣ်ပဒါကပူၤဖျဲးထံကီၢ်တၢ်ဟူးတၢ်ဂဲၤဒ် ယဆၢဂ့ၤဆၢဝါသုန့ၣ်လီၤ. ယတၢ်တဘျီယတၢ်ယူၢ်သးန့ၣ် ဒီးယကနၣ်စၢ်န့ၣ် မ့ၢ်ဘၣ်တဲတၢ်သ့တၢ်လၢ်တအိၣ်ဒီးယၤဘၣ်. ဒီးယတဲယသရၣ်မါတဂၤအံၤ ယၤတဂၤန့ၣ် အယံာ်ဆ့တအိၣ်တၢ်နီတမံၤဘၣ်. ဘျဲၣ်နံၣ်မးလီၤ ယတဲအီၤ. ဒီးမၤကၢၢ်ဘျီဒီး ယဟဲတုၤလၢတီအူဖဲန့ၣ်လီၤဒီး ယဖိဒိၣ်မုၣ်တဂၤန့ၣ် တဲသးအန့ၣ်ဒီး သးကမၤန့ၢ်သးဖိမုၣ်အ birthday ဒီး တဲပှၤကံဒီး ပလဲၤလၢအန့ၣ်သရၣ်ဒိၣ်အအိၣ်ဒီး အလီၤကွဲယၤယဟဲ ယဟဲဖဲန့ၣ်ဘျီ ယတဲ ယထံၣ်အသးဒီး သရၣ်ဒိၣ်သရၣ်အံၤလီၤဒီး မၤဘျီအဝဲကွၢ်ယၤဒီး ဂၤသ့ၣ်ညါယၤလိၤလိၤ တသ့ၣ်ညါယၤလိၤလိၤလီၤ. စ့ဝံစ့ၢ်ကီးလီၤ. ဒီးယတဲသရၣ်အံၤ ယၤန့ၣ်ယမံၤလီၤဝဲလဲၤဒိၣ်ဖိလီၤန့ၣ်တသ့ၣ်ညါယၤဧါ. ဒီးအဝဲတဲ တၢ်ဟးထီလီၤဒီး တၢ်တသ့ၣ်ညါလီၤတံၢ်လီၤဆဲးန့ၣ် ယတဲ နဒီပုၢ်ဒီဝဲၢ် ပတုၤလၢ အဒိၣ်ပတုၤလၢနမိၢ်န့ၣ် ယသ့ၣ်ညါခဲလၢာ်လီၤန့ၣ် မ်လၢနၤတဂၤဒီး နပုၢ်ဒ့မုၣ်လၢန့ၣ်တဂၤအံၤ တသ့ၣ်ယံၤန့ၢ်ဂ့ၤစီဘၣ်. အန့ၣ်ဘျီ ယကွဲလီၤဒီး အဝဲတဲပတဲလၢမုၢ်လွံၢ်နံၤ ဒီးအဝဲလဲၤ လဲၤဖဲန့ၣ်လီၤ ပကတဲလၢဖံးဘူၣ်ထီၣ်ဘါထီၣ်ဝံၤလီၤတဲဒၣ် အန့ၣ် ယဘၣ်ဟဲအုၣ်သးဒီး ဒီးယတဲသရၣ်အံၤ ယကတိၤအန့ၣ် တသ့အီၤဘၣ်, တဘၣ်တပူၤအီၤဘၣ်. ဒီး ယရံၣ်လိာ်တဘျုးဘျီ, ဒီးအဝဲတဲဝဲဒၣ်လၢအန့ၣ်လီၤ. ဒီးယခီဖျိလၢယကွဲအီၤအဃိဒီးလဲၤလီၤ, အန့ၣ် ယဘၣ်အန့ၣ်လီၤန့ၣ်, ယအၢၣ်လီၤဖဲန့ၣ်လီၤ. အန့ၣ်လီၤ ယတၢ်အုၣ်သးတဘျီအံၤန့ၣ်ဒီး ယကတဲယဂ့ၢ်ကျိၤစးလၢယစံးဒံးခါလီၤ. ယစံးဒံးခါန့ၣ် မ့ၢ်ဘၣ်ကွၢ် ယမံၤဂီၤဖီၣ်ဖိတဂၤလီၤ. ဒီးယမိၢ်ယပၢ်န့ၣ် မၤအီၣ်မၤအီဝဲဒၣ် ယနံၣ်မဲာ်ဘၣ် ခီဖျိလၢတၢ်ဆူးတၢ်ဆါအဃိဒီး တၢ်အီၣ်တၢ်အီတလၢတပှဲၤဘၣ်. ယစံးဒံးခါန့ၣ် ယအိၣ်ဒၣ်ဝါအံၤလီၤ. ယအိၣ်ဝါအံၤဖဲန့ၣ်ဒီး ပစံးဒံးခါဒီးပဆါဆူၣ် ပဒီပုၢ်ဝဲၢ်တဲာ်တဲာ် ဒီးယမိၢ် ဒီးတၢ်အိၣ်ဆူၣ်အိၣ်ချ့ဂ့ၤဒိၣ်ဆံးလီၤယပၢ်လီၤ. တၢ်အိၣ်ဆူၣ်အလီၤဒီး ယပုၢ်ဒ့မုၣ်လၢအဆံးကတၢၢ်န့ၣ် တၢ်ဆါပသံးအီၤ ပတုၤဒၣ်လၢ ဖဲန့ၣ်ခါန့ၣ် အန့ၣ် သရၣ်ဝဲကွၢ်ဝဲဒၣ် တဲတၢ်ဒီဖိမုၣ်ခံဂၤအံၤဘၣ်ထုးဖးလီၤ. မ့ၢ်တဘၣ်ထုးဖး မ့ၢ်တထုးဖးအံၤဘၣ်ကသံတဂၤလီၤ. အန့ၣ်ဖဲန့ၣ်အဆၢကတီၢ်လီၤဒီး ယမိၢ်န့ၣ်အဖိဝဲ ဒီးတၢ်ဆါအဂီၢ်ဒီး နၢ်ပၢၢ်သံအဖိန့ၣ် ကဟ့ၣ်လီၤဝဲညီန့ၣ်ဂၤအံၤ အသးတတူၢ်ဘၣ်. နခီဖျိတၢ်ဆူးတၢ်ဆါတူၢ်တကဲခီၣ်တကဲလီၤဒီး ဟ့ၣ်လီၤတခွါမ့ၢ်န့ၣ် အဖိတအိၣ်ဘၣ်. ဒီးဖဲန့ၣ်အခါန့ၣ် ယပုၢ်ဒ့မုၣ်လၢအဆံးကတၢၢ်န့ၣ် အသးကအိၣ်လီၤ တနံၣ်ဒီးခံလါလီၤ. ဒီးယမိၢ်ဒိၣ်တဂၤက့ၤကွၢ်ဝဲဒီးဘၣ်ဒီးတၢ်နံၣ်ထံလီၤ. ဒီးဖဲန့ၣ်တဆီဆီဒီး ယနီၢ်ကစၢ်နၤအံၤ တၢ်ဆူၣ်ချ့တဂ့ၤဘၣ်. ဖဲန့ၣ်အခါယလဲၤအိၣ်လၢဖိကံကါလီၤ. တၢ်ဆူၣ်ချ့တဂ့ၤဘျီဒီး ဖဲန့ၣ်အခါဒီး ပမ့ၢ်မုၢ်လုၢ်ပှၢ်လၢ်လဲၣ်, ပှၤပျဲလံာ်ပသ့ယၤ အန့ၣ်လူၤပှဲၤယကိာ်ကိညါဖဲ ဒီးယလဲၤအိၣ်ဖိကံကါဒီး ကဲအီၤလၢ တၢ်ဆူၣ်ချ့တဂ့ၤ ယလဲၤအိၣ်လီၤ ပျၢ်တီၤပျၢ်တီၤလီၤ ယထီၣ်လီၤကါအံၤကါ ကါအံၤဆးကါ ဒီးဖဲန့ၣ်တဆီဆီဘျီဒီး ဒီးပှၤဒ့ၣ်ဝဲအိၣ်ကၠိဒီးယၤလီၤဒီး ထီၣ်ဘၣ်လၢဆဲးစီၤဒွဲဘျီဒီး လဲၤတုၤလၢအတၢ်ကၠီဘျီဒီး အဝဲဒ့ၣ်ဝဲပှၤသွံၣ်အီၤလၢဖီၣ်ဝဲလၢ တၢတီၤလွံၢ်တီၤ, ယဲတဂၤန့ၣ် ယလဲၤတုၤလၢအတၢ်ကၠီဘျီန့ၣ် ပှၤတုၤနုာ်လီၤယၤသူၣ်မုာ်ဒါဆံလီၤ. ဒီးဖဲန့ၣ်သရၣ်ဖးဒိၣ် သရၣ်ကၢလၢာ်အံၤန့ၣ် အါက့ၤသုကသ့ၣ်ညါလီၤ အဝဲအိၣ်လီၤဖဲလဲၤဒိၣ်လီၤ. သရၣ်နဲၣ်ကီၢ်အပၢ်ဟးဒၣ် သရၣ်နဲၣ်ကီၢ်အပၢ်ဘၣ်ယၤလီၤ. ဒီးအဝဲတဲဝဲဒၣ် ဟဲတဲယမိၢ်ဒီး နဖိခွါတဂၤအံၤ နမ့ၢ်သွံၣ်ထီၣ်လၢတတီၤနံၤလီၤ. လီၤယမိၢ်တဲဝဲဒၣ် အီသဲးတစံးဘၣ်, ယဖိခွါန့ၣ်ခီဖျိတၢ်ဆူးတၢ်ဆါအဃိ အိၣ်ဘၣ်ကၠိတဂ့ၤတဘၣ်အဃိန့ၣ် ဘၣ်လီၤန့ၢ်အသူၣ်ဒါဆံလီၤ. ဒီးဖဲန့ၣ်ယအိၣ်တဆီတဆီဘျီဒီး မ့ၢ်ဘၣ်တဲဒီး ယအိၣ်ကၠိဂၤန့ၣ်ဒီး တၢ်လၢတၢ်ပှဲၤတအိၣ်အီၤဘၣ်. မ့ၢ်ဘၣ်တဲဒီး ယလံာ်ပှ့ၤန့ၣ် ယလံာ်လူၤဆါလီၤလံသးလီၤ, ဖဲန့ၣ်အဆၢကတီၢ်ငါးပြားဆယ်ပြားခံ, 100 မးဆယ်ပြားလီၤ. ယပုၢ်ဒ့မုၣ်လၢယဖီလာ်တဂၤန့ၣ် အဝဲတိၢ်ဆါကိးမံၤ ဒီးပမၤလံာ်ပှ့ၤလီၤ. မ့မ့ၢ်လၢယမိၢ်တဂၤန့ၣ် အဝဲဖီဆါတံၤဒီးပှ့ၤအီၣ်ပှ့ၤအီဒၣ်န့ၣ်လီၤ. ဒီးယမိၢ်တဲဝဲတၢ်လၢတံၤန့ၣ် ပှၤဖီအီၤန့ၣ်တဂ့ၤဘၣ်, အီလီၤန့ၣ် ပှၤအ့ၣ်လိာ်ကြၢးလိာ်သးနၤအံၤ ခီဖျိ တၢ်အီၣ်တအိၣ်ဃိဒီးတၢ်ဖီလီၤ. ဒီးဖဲန့ၣ်လီၤဒီး ယပုၢ်ဒ့ခွါတဂၤန့ၣ်ဒီး တၢ်ဆါအီၤလီၤ. တၢ်ဆါတ့ၢ်ပတုာ်အီၤလၢ ယပုၢ်ဒ့ခွါလၢသၢဂၤတဂၤ, ယဒီပုၢ်ဝဲၢ်လွံၢ်ဂၤလီၤ. လွံၢ်ဂၤတဂၤလီၤ, သၢဂၤတဂၤလီၤ အဝဲတဲဝဲဒၣ် အန့ၣ်တၢ်ဆါပသ့ၣ်အီၤဖဲန့ၣ်လီၤ, ပကတဲသံလိာ်လီၤန့ၣ်, ပှၤစိာ်လီၤပီတူဒီးပှၤတၢ်လဲၤခူၣ်လီၤ ပှၤပာ်လီၤပီတူလၢဃီတခိၣ်ဖဲန့ၣ်လီၤ. ယမိၢ်ဒိၣ်ဖဲန့ၣ် မိၢ်ဒိၣ်လူၡံမုၣ်တဂၤ အဝဲအမဲာ်ဆံးပ့ၤလံ တဲ တၢ်ဖိခွါတဂၤ သုတဲလၢအသံ တၢ်ကလဲၤကွၢ်တဘျးဖိတဲ, လဲၤလဲၤကွၢ်ဝဲဒီးဖူထီဖူလီၤဘျီဒီး ယပုၢ်ဒ့ခွါန့ၣ်က့ၤကတၢၢ်လီၤဒီးက့ၤကဲအီၤညါလီၤ. ဒီးပှၤကၠိဖဲန့ၣ်လီၤဒီး ယမိၢ်န့ၣ် တသ့လံာ်ဘၣ်. အဝဲခီဖျိလၢပအဲၣ်ဒိးအိၣ်အီၤ လွံၢ်တီၤလီၤ. အန့ၣ်လီၤဆၢဝါ ဒီးပဝဲ ဆၢဝါကၠိဖဲန့ၣ်လီၤဒီး ပဖျိလွံၢ်တီၤလီၤဒီး သရၣ်ကၢလၢာ်အန့ၣ်တဲဝဲဒၣ်, ဟဲလၢယမိၢ်အိၣ်တဲ တဲအီၤတမုာ်န့ၣ် တဲနဖိခွါတဂၤယအဲၣ်ဒိးဆှၢအီၤလီၤ. အဝဲအိၣ်ကၠိန့ၣ် တဆိအီၤန့ၣ်ဘၣ်. ဒီးယအိၣ်ကၠိခါန့ၣ် ယၤတဂၤ ယသးတဖျၢၣ်လီၤဘၣ်. ယအိၣ်ကၠိခါန့ၣ် ယအဲၣ်ဒိးလီၤဖီၣ်တၢလီၤ. မ့တမ့ၢ်တၢန့ၣ် ယသးတမံဧါ. ယလဲၤဖီၣ်ဘၣ်လၢခံတဘျီလီၤ, ယကျီဝံၤ လံာ်လၢယဖးလံာ်အိၣ်ဒၣ်အိၣ်စီဖဲ, ယက့ၤကွဲးလီၤလၢအသီ ယက့ၤပှ့ၤလီၤလၢအသီ မ့ၢ်ယၤန့ၣ် ယသးန့ၣ်အိၣ်ဒီးတဖျၢၣ်ဖိန့ၣ်စ့ၢ်, ဒီးဖျိကၠိလီၤန့ၣ်လီၤဒီး သရၣ်ဖးဒိၣ်ဝဲတဲ တၢ်ကဆၢအန့ၣ် ယၤလၢကၠိလီၤ, အလီၤယမိၢ်တဲလီၤ ယဖိယအီၣ်တအိၣ်ဘၣ်, သရၣ်ဖးဒိၣ်, ယဖိန့ၣ် ယတသ့အီၤလံာ်ဘၣ်, ခီဖျိလၢယဖိယမ့ၢ်အိၣ်အီၤလွံၢ်တီၤဒီး မ့ၢ်ဖးဖဲစးဖိတၢ်ဖိကွဲးအမံၤမ့ၢ်သ့ဘၣ်လီၤ. ဒီးတဲဝဲဖဲန့ၣ်လီၤဒီး ယဖျိထီၣ်ကၠိဖဲန့ၣ်လီၤဒီး ဒီးဖဲယအိၣ်ကၠိအဆၢကတီၢ် မ့ၢ်ဘၣ်တဲ တၢ်ကီတၢ်ခဲအိၣ်ဘၣ်မံမံလီၤ. အန့ၣ်အဃိဒီး မ့ၢ်ဘျီလီၤယတဲလံာ်ဝဲကညီဒီး ယတမၤလိဘၣ်. ကီၤလၤဝါလံာ်ဒီးတမၤလိဘၣ်. ဖဲယအိၣ်ကၠိအဆၢကတီၢ်ဖဲန့ၣ် အန့ၣ် အိၣ်ဖံလဲၤဒိၣ်တဂၤ အဝဲ ကဲခိၣ်ကဲနၢ်လၢဘၣ်ဃးလၢ လဲၤဒိၣ်ကီၢ်ဆၣ်ဖဲလီၤဒီး အဂၤလၢပှၤကိးဘၣ်ယၤလၢညါသီရ့ၣ်အဝၤလိၤလိၤလီၤ. လဲၤဖဲန့ၣ်လီၤဒီး လဲၤထံၣ်န့ၢ်လၢသရၣ်ဖးဒိၣ် ပှၤခီပှၤမၤလိဝဲ မီဒံဆၢပၢၢ်သးဝံၣ်တၢ်ဖးလံာ်စီဆှံဖိတၢ်ဖိလဲၤထံၣ်ဖဲန့ၣ်လီၤ. တဲဒၣ် တၢ်လၢပှၤသ့ၣ်လိလံာ်ဒီး တမၤလၢာ်တၢ်ဆၢကတီၢ်လၢတၢ်တခီအံၤဘၣ် ဒီးဖဲန့ၣ်လီၤဒီး ပပာ်ကးန့ၣ် လံာ်အူတၢ်အဝဲလၢသရၣ်ဖးဒိၣ်မၤလိဝဲ လံာ်ဝဲကညီအူတၢ်အူဖဲန့ၣ်လီၤ. ဝဲထီၣ်မီဒံဆၢပၢၢ်လံာ်စီဆှံအူတၢ်အူဖဲန့ၣ်လီၤ. ပာ်ကတီၢ်ဖဲန့ၣ် ဒီးယဲယၤဖဲန့ၣ် မ့ၢ်ဘၣ်တဲ ကးဒိၣ်ကးဂီၤဒီးယဖးတဘၣ်. ပတုၤလၢဆၢကတီၢ်ခဲန့ၣ်လီၤ. ကံၢ်ဖိဟးသံအၢသံအါန့ၣ် ယကွဲးသးကွဲးလီၤယဖးတဘၣ်ဘၣ်. နဘၣ်ယဘၣ်စံးဘျုးလၢယဘျဲထံအဃိဒီး ယသးဝံၣ်ဒၣ် ဘျီဒီး ယမ့ၢ်ဟဲစိာ်လံာ်သးဝံၣ်လီၤ ယမၤနီၣ်တၢ်သးဝံၣ်အဖျၢၣ်န့ၣ် သီၣ်ဒ်လဲၣ် ယမၤနီၣ်ဂၤလီၤန့ၣ်. ဒီးအဘျီန့ၣ် ယကွဲးလံာ်န့ၣ် လံာ်ဝဲညီန့ၣ်ကွဲးဘၣ်လီၤလၢယသးပှၢ်ဆၢကတီၢ်ခဲန့ၣ်လီၤ. မ့ၢ်လၢယဘျဲထံ မ့ၢ်တဘျဲထံ လံာ်ဝဲညီအူတၢ်အူ ယကွဲးမးတဘၣ် ယဖးမးတဘၣ်. ဒီးဖဲန့ၣ်တဆီဆီလီၤဒီး ပကွၢ်တၢ်လီၤန့ၣ်, ပကွၢ်ဒီးစံၣ်အီၤန့ၢ်ဝဲဒၣ်လၢယမနုၤက့လီၤ. နကွၢ်ထံဒူၣ်လီၤလီၤ, မ့ၢ်လီၤအီၣ်ဘၣ် မ့ၢ်လီၤအီၣ်ဘၣ်လီၤ. ဖဲန့ၣ်တဆီဘျီဒီးယ အန့ၣ် ယငါအိၣ်ဒီးပှၤစံၣ်လၢတၢ်လူၢ်ခိၣ်ဒီးယကွၢ်, ယကွၢ်ဖဲန့ၣ်တဆီဒီး ယတၢ်လဲၤတၢ်က့ၤန့ၣ်ဒီး ယကွၢ်န့ၣ် မ့ၢ်ဘၣ်တဲဒီး တိလၢတၢ်ယီၤပဲတၢ်ဆၢကတီၢ်တအိၣ်လီၤဒီး ယဘၣ် ဟံးမှံၤဒိဒီး ယဘၣ်ကွၢ်ဖဲန့ၣ်ခါ အါက့ၤဝဲကွၢ်မံၤဖဲရၣ်, ယကွၢ်မံၤဖဲလီၤ, ဟံးမှံၤဒိဘၣ်ကွၢ်မံၤဖဲ မၤတဆီဆီဘျီဒီး ဒ်သိးကစၢ်ယွၤကလုၢ်ကထါတဲ, ယွၤမ့ၢ်တမၤဟံၣ်ဒီး ပှၤကညီမၤမ့ၢ်တၢ်ကလီလီအသိး, ဖဲန့ၣ်တဆီယမၤတဆီတဆီဒီး ယန့ၣ်လီၤ, ယဘၣ်ဘျုးဘၣ်ဖှိၣ်န့ၣ်လီၤ. ဒီးလၢပစံးတခါပူၤလၢဝါအံၤတဆီဘျီန့ၣ်လီၤဒီး ဖဲန့ၣ်ခါယမိၢ်န့ၣ်အဝဲ အန့ၣ် အန့ၣ်ဘံၣ်အီၤထီၣ်, ဆါဘၣ်အထီၣ်အတၢ်န့ၣ်အခံဘီၣ် 20, ပှ့ၤဒီးအီၤဟံၣ်ထူၣ်တၢ်အိၣ် ဘီန့ၢ်ဝဲဟံၣ်န့ၣ် အဒါတလၢတပှဲၤဘၣ် အကၤတလၢတပှဲၤ အသီဘ့ၣ်ငါဘ့ၣ်န့ၣ်အတဖျၢၣ်, ပူၤဖျဲး ဒီးယမိၢ်န့ၣ်အဝဲ တၢ်ဆါအီၤ ဘၣ်မံယၤဧိၤတဘျီ, ဒီးတၢ်ကဘုတဘျီ, ဒီးဂုၢ်အံၣ်အီၤတဘျီ, တသံမးတအိၣ်တ့ၢ်လီၤ. ဒီးပမိၢ်န့ၣ် ပစံးတခါန့ၣ် ဖဲအသ့တသ့န့ၣ်လုၢ်အီၣ်ပှၤလီၤ. ဖဲပစံးတခါပမ့ၢ်တဲ ဖုတအိၣ်မူသးတအိၣ်, နာ်အံၤအဝဲကျဲးစၢးမၤလုၢ်အီၣ်ပှၤလီၤ. ဖဲန့ၣ်အခါဒီးညၣ်အပီၢ် ဒ်အီၣ်ပှၤညၣ် ညၣ်ဒီးပီၢ် ပီၢ်ဘၣ်ဒီးညၣ်အီၤ ထီၣ်ညၣ်အီၤ အမဲာ်သး, ဒီးညၣ်န့ၣ်ဒၢကန့ၢ်ဝဲတၢ်အိၣ်ဖးဒိၣ်ကံပှဲၤပူၤလီၤ. ထီၣ်ညၣ်ဘၣ်မနုၤပီၢ်ဘၣ်လၢစိၤဒီး ပမ့ၢ်မူၤလၢပာ်လၢအီၤမ့ၢ်အီၣ်လီၤဒ်အီၣ်ဝဲ, အန့ၣ်တကပၢၤတကပၢၤ, တပီၢ်ခံပီၢ် တပီၢ်ခံပီၢ်, ဒီးဖဲန့ၣ်အခါ နွါသးပှၢ်မ့ၢ်သံအီၤဒီး အသးပှၢ်ညါဝဲပာ်နွါ ပာ်နွါ မ့ၢ်သံလီၤဒီးဟးဘျးတကိးဒီး ပပၢ်ဟးဘျးဝဲ ဟဲက့ၤစိာ်တဘျီယဲၢ်ပီၢ်ဃုပီၢ်, မ့ၢ်ပီၢ်အီၤမ့ၢ်တအိၣ်ဘၣ်ဆၣ်နၤအံၤလီၤ. ပီၢ်အီၤ ပမိၢ် ပပၢ်လုၢ်အီၣ်ဝဲလၢလၢပှဲၤပှဲၤလီၤ. အဘျီဒီးပကွၢ်တဆီဆီဒီး ပတၢ်ဘၣ်ဘျုးဘၣ်ဖှိၣ်လၢကစၢ်ယွၤလီၤ. ဒီးပမၤတဆီတဆီဒီး ပဘှီထီၣ်ဒီးဟံၣ်လီၢ်ခံတဖျၢၣ်လီၤ. ဒီးန့ၣ်ဘျီ ယသးဘှီထီၣ်ဟံၣ်အဆၢကတီၢ်န့ၣ် ယပၢ်န့ၣ်တြီယၤ, တြီယၤတၢ်တၢ်လီၤ. တဲဖိခွါအံၤ, တၢ်လၢယလဲၤတရၢ်န့ၣ် မ့ၣ်အူဖးဆါအီၣ်အံၤရၢ်သၢဘျီအံၤန့ၣ်, လၢသးစိၤန့ၣ် ယလဲၤရၢ်န့ၣ် တမ့ၢ်လၢသးအူလဲၤအဟံၣ်သးကတၢၢ်လီၤ. ဒီးတြီယၤဒီးပဒိၣ်လၢပအိၣ်ဒီးသမူသကိးလီၤ ဟံၣ်ဆံးလီၤ တၢ်လဲၤတၢ်က့ၤတညီလၢပဂီၢ်, ပှၤဖဲန့ၣ်အခါ သ့ၣ်ညါဒွဲ တၢ်ပမ့ၢ်မူၤလၢပှၤလဲၣ် သ့ၣ်ညါဒွဲ ပုၢ်ဝဲၢ်မ့ၢ်ဟဲဆၢလၢ်ခီ ပှၤဟဲအစဲး 30 လီၤဒီးနဟံၣ် ဆံးဘျီကတံၢ်ကတူၢ်လီၤ ဘှီဟံၣ်ဖဲန့ၣ်လီၤ. ယပၢ်တဲနၤ ယဘှီအီၤဖဲန့ၣ်လီၤ. ဒီးန့ၣ်ဝံၤလီၤ တဆီတဆီလီၤဒီးပဘၣ်ဘျုးဘၣ်ဖှိၣ်လီၤ. ဖဲန့ၣ်ဒီး ပပှ့ၤဒီးစံၣ်န့ၢ်အီၤတလိၣ် တလိၣ်ခံလိၣ်ဖိ, တဆီတဆီဖဲန့ၣ်လီၤဒီး ကတၢၢ်လၢ ပမၤပဒီပုၢ်ဝဲၢ်ခံဂၤန့ၣ် ကဲလၢပသးအံၤလီၤပလိာ်ကစီဒီ, ပတၢ်စးလၢပဒိၣ်န့ၣ် ပမ့ၢ်နၤအံၤ မုၢ်လုၢ်ပၢ်လၢ်နၤအံၤ, မုၢ်လုၢ်ပၢ်လၢ်န့ၣ် အဝဲမၤတၢ်မၤန့ၣ် အန့ၣ်အီၣ်ဘှး ကွဲကလၤ လုၢ်တၢ်ပာ်တၢ် တံၢ်တလိၣ်နီတတီၤ, နၤအံၤပဒီပုၢ်ဝဲၢ်ခံဂၤန့ၣ် ပထီၣ်ဘၣ်ဆူၣ်လီၤပတၢ်ခိၣ်လီၤ. ပတအီပံၤဧါ. တဆီဆီဘျီဒီး ပမၤဒီပုၢ်ဝဲၢ်ခံဂၤလီၤ ယဖံးဒ့ခွါန့ၣ်အိၣ် 34 နံၣ်အဆၢကတီၢ်, ပှၤညီသွံၣ်ဟဲဖီၣ်လီၤ. ပှၤညီသွံၣ်ဟဲဖီၣ်ဖဲန့ၣ်ဝံၤလီၤဒီး ယသးဘၣ်ဒိယၤဆါလီၤ ဝဲလဲၤဖီၣ်န့ၢ်လၢတလဲ, ယတသ့ၣ်ညါတၢ်နီတမံၤဧါ. မ့ၢ်ဝဲယလဲၤဘျီယဖံးဒ့ခွါန့ၣ်တအိၣ်လၢန့ၣ်လၢၤဘၣ်. အန့ၣ်တဆီဆီလၢပှၤဖီၣ်ဖံးဒ့ခွါကတၢၢ်လၢပဘၣ်ပျီလီၤ တဲပဘၣ်လဲၤပျီလၢယၤမၠိ, လဲၤပျီယၤမၠိအဖဲန့ၣ်ဒီး လဲၤဘှီဒီးဝါအံၤလီၤ. လဲၤဘှီဘှီဝါအံၤတဆီဆီဘျီဒီး ပဘၣ်ဟဲက့ၤဘှီဟံၣ်လၢ ပယီၤညၣ်စူၤဒ့ဖဲန့ၣ် ဘျီ ဖဲန့ၣ်လီၤ ယသးဟးဂီၤဖဲန့ၣ်လီၤ ယအီပသ့ၣ်တံၢ်လီၤ. ယအီပသ့ၣ်တံၢ်ဖဲန့ၣ် မုၢ်ဆါမုၢ်နၤဖဲန့ၣ်န့ၣ် ကဘၣ်ဒီလါန့ၣ် ဘျီ ယအီန့ၣ် ယသးအီပတုၤလၢယသံလီၤ မ်ယတသံလီၤ. တဆီတဆီဘျီဒီး ယတၢ် ဖဲန့ၣ်ဘျီဒီး ယအီသံးဘျီ ယသဝံၣ်ဖးကူလီၤန့ၣ် ဖဲန့ၣ်လီၤ. ဒီးယဆိၣ် ယပှၤကလုာ်ဖဲန့ၣ် ကွၢ်ယကနၣ်မံၤ ယဆိၣ်လီၤ ယခိၣ်တိၢ်လိၤလီၤ. အန့ၣ်ဘျီဒီး ဘှီဟံၣ်ဖဲန့ၣ်လီၤဒီး ယမဲာ်ဆှံလီၤဒီး ပှၤတဲလၢအမဲာ်ဆှံန့ၣ် ပှၤတသ့ၣ်ညါအံၤ ယသ့ၣ်ညါခဲလၢာ်လီၤ. ဂီၤခီပၤန့ၣ် ယဝံအီၣ်တံၢ်ခံပလါန့ၣ် ယဟးယအီစီလီၤဒီဆါလီၤ. အန့ၣ်ဘျီ ယအီဘျီ အန့ၣ်တနံၤ ယအီပသ့ၣ်တံၢ်ဒီး ပှၤလၢပှၤအီသံးဆူၣ်လၢ ယလၢအရၢ်အဃိန့ၣ် ပှၤပျံၤဒီဖုယၤလီၤ ဃ့ၢ်ခူသူၣ်ယၤကိးဂၤဒဲးလီၤ. အန့ၣ် တဟါဘျီ ယကူလီၤပှဲၤဘ့ၣ်တဘ့ၣ်လီၤ ယတကးအီက့ၤ ယထူၣ်လီၤလူၢ်အီၤလီၤ ယဘှီဒဲဖံအညၣ်စူၤဖဲန့ၣ်လီၤ ဒဲတခီပၤ ဒီး ပှၤညီအိၣ်တခီပၤဘၣ်. အလီၤ ယမ့ၢ်ဆံးလီၤ ယဆံးယခီၣ်ပြးပြးလီၤ. ပယီၤဖိဝဲကွၢ်ဝဲဒၣ်တဲဃ့ဒံးကီးလဲၣ်, သုမံၤလၢသ့ၣ်ဖဲလီၤ သူၣ်လၢစ့စ့ယဲဖဲလီၤ အကူလၢ ဖံးပီၣ်ကါပီၣ် သုကိၢ်ကိၢ်သူၣ်မုၢ်သံဒီးပူၤထဲန့ၣ်, လၢယသ့ၣ်ညါခီလဲၣ် တဲတဲယယုၢ်လီၤ. အန့ၣ်တဆီဆီဘျီ ဟဲထီၣ်လၢယဝဲၢ်ခွါလၢအဒီခွါယၤ ယတဲယၤ, အီၤတ့ၢ် တၢ်လၢ ပှၤတၢ်ဝံတၢ်စီၣ်န့ၣ် ပှၤတဂၤတမျိုးလီၤ. ဖဲဆးယၤတယၤဘၣ်, ပှၤသံလၢပှၢ်ကျါအိၣ်ကစၢၢ်ကလိ ထံကျိထံကွၢ်အိၣ် တမၤသးဒ်တဂၤလီၤ. အဘျီယထူပသံအီၤလၢယခီၣ်လၢစိၤလီၤ လီၤတဲာ်ပသံလၢတၢ်ဖးလၢ်လီၤ ဖးက့ၤလိၤလီၤ. ဒီးဖဲယသးဟးဂီၤဆၢကတီၢ်ဖဲန့ၣ်အခါ, ယမူဒိၣ်စီၤဘဲမုၣ်ဟဲ, ဖဲယအိၣ်လီၤတဲ, သးကစးန့ၢ်ယၤဒီး ယသရၣ်မုၣ်ခဲန့ၣ်လီၤ, သရၣ်မုၣ်ထံဆံလီၤ. ဒီးယမူဒိၣ်ဒီးယဘၣ်ယတၢ်ကီတၢ်ခဲပူၤ ယသးကစးန့ၢ်ဒီးယမါ, ဖဲတဘျီဒီး, တဘျီတဘျီတဘျီလီၤ ယဃ့ၢ်ခူသူၣ်အီၤလီၤ. အလီၤပယီၤဖဲန့ၣ်ကဝဲတဲဒ်ကီးလၢ ဒီလူမျိုးအခြားတယ်တဲ့, သူမင်းမဆရာမနဲ့ စပြီးတော့မှ သူက မယူဘူးတဲ့, သူက ဈေးကပ်သေးတယ်. တဲယၤန့ၣ်လီၤ တဆီတဆီဘျီ, လီၢ်ခံအမူဒိၣ်န့ၣ် တဲယၤတနံၤလီၤ, တဲယၤတနံၤလီၤ. အန့ၣ်ဘျီ ဘၣ်က့ၤအိၣ်လၢဟံၣ်, ဘၣ်က့ၤဟံၣ်လီၤ ယတခွါမုၣ်တဂၤ, ယလဲၤခံးအီၤဂ့ၤ ယလဲၤလၢဟံၣ်လီၤ. မူဒိၣ်အတၢ်တဲဝဲဒၣ်, မူဒိၣ်စီၤဘဲမုၣ်တဲဝဲဒၣ်, နမ့ၢ်ထံၣ်နတခွါအီၣ်တ့ၢ်န့ၣ်တဲအီၤဘၣ်. တဲအီၤလၢယသးစးန့ၢ်သရၣ်မုၣ်တဂၤန့ၣ် အိၣ်ကဒုကဒုဖိလီၤ, ဒီးအဝဲအ့ၣ်ခုၣ်ခုၣ်ဖိလီၤဒီး ဒိၣ်အဒီးဂ့ၤဒီး အန့ၣ်ဘျီတဲယၤလီၤနၤ ယတဲကဒံကဒါအီၤလၢတၢ်ကပီၤတၢ်ကပၤလၢအဂၤလီၤ. ယတအၢၣ်လီၤ. အန့ၣ်ဘျီအဝဲမၤယၤတဘၣ်လီၤ လီၢ်ခံလီၤတဲ မူဒိၣ်စီၤဘဲမုၣ်တဲဒၣ်, တဲအီၣ်တ့ၢ်န့ၣ်အတၢ်အၢၣ်လီၤသးအံၤဒီး နမ့ၢ်လဲၤကြဲးအီၤဒီးလဲၤကြဲး. အန့ၣ်ဘျီအဝဲလဲၤကြဲးအီၤဒီးသရၣ်မုၣ်ဒံးဝဲ အန့ၣ် အဝဲၢ်မုၣ်ဝဲၢ်ခွါဝံၤတဲတဲလီၤ လီၢ်ခံလီၤမၤလီၤယၤ တဲအဖီအထိၣ်ဆီထီလီၤမၤလီၤယၤလီၤ ယတလဲၤန့ၣ် ယတလဲၤလီၤ ယမူဒိၣ်ဧါန့ၣ် ခီဖျိလၢအဝဲကြဲး သးစၢ်ပ့ၤန့ၢ်အသရၣ်မုၣ်လီၤ ဘၣ်ကိၢ်ဘၣ်ဂီၤလီၤတဲဧါ ဟဲက့ၤလၢ လၢရွၣ်လီၤ ဝံဘၣ်ဆ့ထၢၣ်လီၤဒီးကူအသးလၢခီၣ်လ့ၢ်ခိၣ်လီၤ တဲဝဲဒၣ် အန့ၣ်လီၤ. တဲယၤလၢနအၢၣ်လီၤ ယတဲမူဒိၣ် ယဘၣ်အၢၣ်လီၤ ယဘၣ်အၢၣ်လီၤအီၤ အတဲလီၤဝဲဒၣ်လၢအဝဲအန့ၣ်လီၤန့ၣ် အန့ၣ်လီၤမူဒိၣ်အန့ၣ်တဲ ခီဖျိသးမ့ၢ်ပှၤသးပှၢ်ဒီဂၤ သးကတူၢ်လီၤတံၢ်လီၤဆဲးအဃိဒီး တၢ်ကဲအသးဒ်လီၤ တၢ်အိၣ်ဖဲလဲၤဒိၣ်တဘိဧါ တၢ်ကစံၣ်လီၤဆဲးကညူးကွ့ဆဲးတီအူလီၤ. မူဒိၣ်တဲယၤဖဲန့ၣ်တဆီတဆီဘျီ ယယၤဘျီဒီး ယခးပံာ်သးဖဲန့ၣ်လီၤ. ခးပံာ်သးဖဲလီၤလီၢ်ခံလီၤ ယကွၢ်ယမူဒိၣ်ဧါန့ၣ် ကဲအီၤလၢ မ့ၢ်ပှၤသးပှၢ်ဒီဂၤဘျီဒီး ကတိၤန့ၣ်ဘျီဒီး ယက့ၤငဲၤအီၤလီၤ ယက့ၤအါနၢ်အီၤလီၤန့ၣ် မ့ၢ်ဘၣ်တဲ ယအါနၢ်ဖဲန့ၣ်လီၤယလီၤ ယလိၤလီၤသးကလဲၤလိၤလီၤဘီလၢ အန့ၣ် ပၢ်ဒိၣ်သးဂ့ၤဒံးဘၣ်အိၣ်တဘျီဃီ အန့ၣ်လီၤဒီးယပံၤဒ့မုၣ် လၢယဖီလာ်တဂၤတဲဝဲဒၣ် မူဒိၣ်ဧၢ ပပၢ်အံၤသံ ဘၣ်ဆၣ်အိၣ်တ့ၢ်ဒံး ပမူသံအိၣ်တ့ၢ်လီၤပပၢ်တဂၤလီၤ. ဒီးအန့ၣ်အဃိန့ၣ်ဒီး ခီမ့ၢ်စၢ်ပပၢ်လဲၤကိးပယီၤဝဲၢ်လၢသုးက့လွံၢ် မ့ၢ်ဟဲက့ၤမးဒီးတဲအီၤ အလီၤ အိၣ်မုာ်ဃံးလီၤပၢ်လီၤ ပၢ်က့ၤပၢၢ်လီၤ. အလီၤမူဒိၣ်တဲဒ်န့ၣ်အကၢ်လီၤ အန့ၣ် အီၤတ့ၢ်န့ၣ်အံၤလီၤသးအံၤန့ၣ် ယဲဒီးတဲနမံလီၤနၤဒီး ဂ့ၤန့ၣ် အမူဒံးခါမူဃ့ဖျီတနံၤ အမုၢ်အဖါတံၢ်ဒီးဃ့ဖျီတနံၤ ကစၢ်တဲသးသးဆၢဖိသးခွါလီၤ ဒီးဒီမုၣ်ဒီခွါ ဒီမုၣ်ဒီဝဲၢ်ဃ့ဖျီတနံၤနီတဂၤဘၣ်. မ့ၢ်န့ၣ် အလီၤမူဒိၣ်လဲၤလဲၤကြဲးတၢ်လၢ ဘၣ်ဒိၣ်တၢ်ဖိတရၣ်ဝံၤလီၤဒီး ပကတဲဖဲန့ၣ် ပကတဲလၢအဖုၣ်လၢ အထုးဒီးကၠီညါစၢ်လီၤန့ၣ် အထုးဒီးကၠီညါစၢ်လီၤ အန့ၣ်လီၤ သရၣ်မုၣ်န့ၣ် တဲဝဲဒၣ် အထုးဒီးကၠီညါစၢ်ဖဲန့ၣ် အသီ 20 ဘျဲၣ်လီၤ ဝဲဒုးထံၣ်ဝဲလၢ အန့ၣ် သရၣ်မုၣ်အဟံၣ်, ဝဲဒုးထံၣ်အဟံၣ်ဖဲန့ၣ်လီၤဒီး အိၣ်ဒီးအတကိးခံဂၤသၢဂၤ, ဒီးမၤအ့ချ့တဂၤ, ဘျီယခွဲးတဘၣ် ဝဲတတဲဝဲလၢဝဲသးဖျီသံဝဲန့ၣ်ဝဲန့ၣ် ဝဲတတဲဧါ, ယခွဲးတဘၣ်, ဘျီဘၣ်က့ၤလီၤ ဘၣ်က့ၤလီၤ နိးစဲနၤခွဲးတဘၣ် အလီၤတုၤဒၣ်လၢ တၢ်ဖျီထီၣ်ဘျီမး, အဝဲဆ့ၣ်နီၤအံၤကပၤ ဝဲသးဖျီယၤဝဲလံတဂၤအီၤဘၣ် အန့ၣ်လီၤဖးဘၣ်လၢန့ၣ်, အန့ၣ်လီၤ ပကတဲဖျီသးဝံၤ, ဖျီသးဝံၤတဆီတဆီလီၤဒီး, ဒီးပှၤဘျဲထံန့ၣ် အက့ၢ်တဘၣ်ကတိၤကစီၣ် ယဘျဲထံဝံၤလီၤ ယဘၣ်ကတိၤရၣ်, ဒီးဖဲန့ၣ်ခါ ယမ့ၢ်မုၢ်လုၢ်ပၢ်လၢ်ခါ ယမ့ၢ် ဘုရားတကာ ကျောင်းတကာ အန့ၣ်လီၤ စီၤသီဝါန့ၣ် ပအိၣ်ဒီးမီခံဂၤလၢဟံၣ်ဖိဃီလီၤ ဟဲထီၣ်ဘိဘိ, ဟဲထီၣ်လၢမုၢ်လီၤနံၤဘၣ်ဘိဘိ ဝဲထီၣ်ပတုာ်လၢဘုရားအိုးစ့ၣ်လီၤ. တတဲတၢ်နီတမံၤဧါ, လဲၤကွၢ်ဘုရားစၢ် တရားစၢ်ဝံၤဟဲက့ၤလီၤ. ဟဲက့ၤလီၤတဲဝဲဒၣ်, မင်းက သစ္စာဖောက်တာပဲ, မင်းမိရိုး ဗုဒ္ဓဘာသာ ဖြစ်ရဲ့သားနဲ့ မင်းသစ္စာဖောက်တာပဲ, ခရစ်ယာန်သမားတွေက မင်းသူ့ဘုရား ရွှေနဲ့ငွေလို့ ကုတ်ထားလို့လားတဲ့. ဝံၤတဲပသ့ၣ်ညါဆၢသူၣ်ဆၢသးလီၤ. နယခီဖျိလၢယစီၤသီအဃိ ယတတဲဆၢတၢ်နီတမံၤဧါ. တယံာ်တခီလီၤ ဟဲဒီးယဒီပုၢ်ဝဲၢ်တဂၤ ဟဲတဲယၤလီၤ. တၢ်လၢပှၤခရံာ်ဖိစၢ်န့ၣ် သးပာ်ဒိၣ်ပာ်ထီ သးယူးယီၣ်အါအံၤ, ခီဖျိလၢအိၣ်ဝံၤနံၤတနံၤန့ၣ် အဝဲ အန့ၣ် ပှၤဟ့ၣ်အီၤ အသိၣ်အသီ ဘူၣ်ထီၣ်ဘါထီၣ်အသိၣ်အသီလၢကစၢ်ယွၤလုၢ်ယွၤထါလီၤ. ဘၣ်ဆၣ်သးမ့ၢ်က့ၤကွၢ်ကဒါက့ၤအတၢ်အိၣ်မူ အိၣ်လီၤဆိးလီၤ တလီၤဆီဒီးသးဘၣ်. မ့ၢ်တဘျီဘျီန့ၣ် အတၢ်နာ်န့ၢ်သးလီၤ. န့ၣ်တဆီဆီဒီးပဘၣ် အန့ၣ်အဃိ ဘၣ်စံးဘၣ်ကတိၤလီၤန့ၣ် ဘၣ်စံးဘၣ်ကတိၤန့ၣ်ကိးလီၤ. တဆီဘျီ လီၢ်ခံအဖိကိးဒၣ် ဒီမါခံဂၤလီၤဒီး တဂၤမံၤဝဲတဲလီၤအဂ့ၢ် တဲ တဘျီန့ၣ်ဒီး တၢ်န့ၣ် ပှၤဒီပုၢ်ဝဲၢ်န့ၣ် ပာ်အဲၣ်တီတဂၤ ခံဂၤသၢဂၤန့ၣ် ကိးဂၤဒဲးလီၤ. သးအံၤသးတပာ်အဲၣ်တီဘၣ်. တဘျီန့ၣ် ဝဲတလိၣ်သးလၢအန့ၣ် ဝဲ အိၣ် လၢလာ်ခီလီၤ ထီလၢခိၣ် အန့ၣ်ဘျီဒီး ဟဲအါပာ်ဒီး အန့ၣ်တၢ်ဖျီ အပသံအိၣ်တၢ်အိၣ်တၢ်ဖျီ တၢ်ပီးတၢ်လီ ခုခၢၣ်လီၤမံလၢခဲလၢာ်အံၤ အန့ၣ်ဘျီဒီး သးဘါထုကဖၣ်လီၤ သးဘါလီၤ. ကြော်ငြာစာထီၣ်အဆၢထီၣ်သးဘါလီၤ. မ့မ့ၢ်တၢ်မ့ၢ်တၢ်တီဒီး မ့ၢ်တၢ်တတီတလိၤမ့ၢ်အိၣ်ဒီး မ့ၢ်ပၢၢ်လၢယၤအံၤလီၤန့ၣ် တချုးလၢ ကြော်ငြာစာ ဘၣ်ဒံးခါ တၢ်ဘၣ်ဘၣ်ယံာ်လီၤဒီး အတၢ်န့ၣ် အတၢ်ကွံကဝီၤဒီးပှၤဒီး ဒီးဖံတဂၤန့ၣ် အတၢ်တဲအသရၣ်မုၣ်ထံဆံအန့ၣ်ပျုၢ်လီၤ. တဲလံခွါအံၤဘၣ်တ့ၢ်အီၤ ဖဲန့ၣ်တၢ်သရၣ်ဖျီန့ၣ် အတၢ်ပျဲဝံၤလီၤ. ပျဲဝံၤလီၤ. တၢ်တကိးမုၢ်လၢသရၣ်မုၣ်ဃိအတၢ် တဲဒၣ်ဆရာမထံဆံ အေးဆေးဆေး နေတာပဲ တဲ ဒီး အေသ့ဖြစ်မှု ဆွဲလို့ရတယ် တၢ်တဲအီၤ ငါလည်း တစ်ချောင်းမှ မတူမိတော့ ငါ ဘယ်သွားဆွဲမလဲ ဒီးတၢ်တကိးမုၢ်ပယီၤမုၢ်ဃိန့ၣ် ဝဲညီမုၢ်ကိးညါ ပယီၤမုၢ်အတၢ်သးဒိၣ်သးကၢ် န့ၣ်စီလီၢ်ခံရမၤတဂၤ ဟဲတလိၣ်သးတဂၤန့ၣ် တဲအိၣ်လီၤလၢပနၢ်နၢၤ ပနၢ်နၢၤလီၤ. တၢ်ဃ့ဘါထုကဖၣ်ဒ်သိးမ့ၢ် ဃ့ဃ့ဃ့ဘျီ တချုး ကြော်ငြာစာထီၣ်ပှဲၤနီၣ်ဒံးလီၤ. အတၢ်ပၢၢ်လီၤလၢ အပီၢ်လၢတၢ်မဲဖိသရၣ်မုၣ်တဂၤ အန့ၣ်ဘျီ တၢ်ဒီး တၢ်ဖျီပျဲအလီၤန့ၣ် ခံဘျီတဘျီ တဘျီတဘျီလီၤ တိလၢယၤလီၤ. တၢ်ဘါထုကဖၣ်လီၤ ဘါထုကဖၣ်နီၢ်နီၢ်လီၤ. တၢ်တၢ်န့ၣ်ကဲအီၤလၢ ပှၤမၤဂီၤသးလၢကပီၤတဘျီခံဘျီန့ၣ်မး တိသးလီၤသးဘါထုကဖၣ် ဘါထုကဖၣ်တုၤအသီ 20 ကြော်ငြာစာထီၣ်အသီ 20 ဘျဲၣ်လီၤတဲ မ့ၢ်ပှၤတဂၤအံၤ စဲးဆးယဲၢ်တဲ ဘါတပၢၢ်နီတမံၤ မ့ၢ်တဂၤစဲးဆး လၢထီၣ်ပှဲၤယၤဝံၤလီၢ်ခံတဲဘၣ်ယၤ အန့ၣ် ဘျီတဲအစဲးဆးလီၤဒီး တၢ်န့ၣ်လီၤ ဖဲမုၢ်ဒိၣ်စီၤဘဲမုၣ်အတၢ်ဆါသး တၢ်တဲအီၤ ပှၤတဂၤန့ၣ်အီသံးဧါ. တၢ်တဲအီၤ တၢ်ဖိဒိၣ်ခွါန့ၣ် စးလၢအဒိၣ်တၢ်တထံၣ်အီသံးဧါ. ခီဖျိလၢအပုၢ်ဒ့ခွါန့ၣ်သံလီၤဒီးဖဲန့ၣ်အီသံးလီၤ. နခဲန့ၣ်တအီလီၤဝဲလီၤဘၣ်. ဒီးယမုၢ်ဒိၣ်န့ၣ် ခီဖျိလၢပှၤအီသံးန့ၣ် တၢ်ဝဲၢ်ခွါအဲၣ်ကီၢ်ထူစီဒံးအီသံးအဃိန့ၣ် အတၢ်မ့ၢ်အီသံးလီၤန့ၣ် အတၢ်က့ၤ မၤတၢ်တပျုာ်စ့စိသးဘၣ်တၢ်တမံၤ မ့မ့ၢ်အီသံးတၢ်တကဲးလိၤလိၤဘၣ်. အန့ၣ်ဖဲန့ၣ်လီၤဒီး ဃ့ဒီးအမၤကၣ်လၢမုၢ်ဒိၣ်ဖဲန့ၣ် မုၢ်ဒိၣ်တဲဆၢန့ၣ် ဝံၤ တဆီတဆီဒီးမ့ၢ်ဘၣ်တဲဒီးပထီၣ်ပှၢ်, ပထီၣ်ပှၢ်လီၤ ပဖိတအိၣ်ဧါ. ထီၣ်ပှၢ်ဖဲန့ၣ်ခံနံၣ်သၢနံၣ် အဝဲဂ့ၤလိာ်သးလီၤ စံးအသးတဲသးစံးစံးစံးသးသးသးဟံၣ်ဖဲဆါယဲၢ်. အန့ၣ်ဘျီ လီၢ်ခံလီၤ ဖဲလၢယဲၢ် လဲၤဒိၣ်, လဲၤဒိၣ်တဲပဘၣ်ဟဲဒိးကွၢ်ပသး ဟဲကွၢ်သးလီၤဒီး ဖဲန့ၣ်တဲဘၣ်ထုးအစံမါ, စံမါလီၤယခးပံာ်သးလီၤ ယမဲာ်ဆှးယခးပံာ်သး ဖဲန့ၣ်ခံသီသၢသီ အိၣ်လီၢ်ခံလီၤ ယတၢ်ဖံးတၢ်မၤလၢလီၢ်ခံန့ၣ်တဂၤ ယံာ် အန့ၣ်အဃိဒီးယဘၣ်မၤလီၤ. ယမၤဖဲန့ၣ်ဝံၤလီၤ သရၣ်ကဲကဲန့ၣ် ဖဲန့ၣ်သရၣ်ကဲကဲစးသးဂီၤ, သရၣ်ကဲကဲစးသးဂီၤဝဲဒၣ် တဲ ကိးတ့ၢ်တၢ်နၢ်ဟူလၢအဝဲဖိသၣ်ခွါပျိၢ်ဆါအီကသံၣ်ကိၢ်, ကြၢးဃုဒီးသးဒွးလၢကလိၤလၢကအိၣ်တ့ၢ်လီၤ. မံၤဒံးအပူၤလိၤလၢမၤထံဆံလီၤန့ၣ်, သိဖိယံၤန့ၣ် သးစၢ်ကွၢ်န့ၣ် နၤယံၤဝဲန့ၣ် တသ့ဘၣ်န့ၣ် သိဖိယံၤဂ့ၤ. ဘျီ သရၣ်မုၣ်တဲ အိ နမၤတဂၤကဲကဲန့ၣ် အီသံးအီရၤ ကတိၤနါစိၤလီၤတၢ်လီၤ. အန့ၣ်ဘျီ န့ၣ်တဲဝဲန့ၣ်ဘျီ လဲၤဒီးဆၢ KBC, KBC လီၤ ဒီးစးသးကွၢ်နံၤန့ၣ်လီၤ. စးသးကွၢ်နံၤလီၤ အဝဲတဲအိ မၤတၢ်သးခုကစီၣ် အန့ၣ် အကသံၣ်ဒၢအိၣ်တၢ်အိၣ်တဂၤလၢ်ဘၣ်တဲ. အန့ၣ်ဘျီ ပလဲၤဒီးဆၢ အန့ၣ် ဝ့ၢ်ခၢၣ်သးလီၤ. လၢဝ့ၢ်ခၢၣ်သးဒီး အဘျီ ဒ်သိးလီၤ အိၣ်မုာ်ပှၤဖံပှၤလီၤန့ၣ် ဖဲတၢ်ရ့လိာ်မုာ်လိာ်မံအိၣ်ခါဒီး ဖဲန့ၣ်ဒီးရ့လိာ်သးန့ၣ်ရ့လီၤန့ၣ် လၢန့ၣ်ခါဝဲဟံၣ်နၤနၤယံၤဘၣ် ဒီးစ့က့နၤဆၢကတီၢ်ဖဲန့ၣ် နဘၣ်ထုးအီၤစ့မဲသၢဘျီ, ဝံၤထုးအီၤလီၤနံၣ်ခံဘျီလီၤ, သၢဘျီဘျီမၤတဃီၣ်လၢ်. အန့ၣ်ဘျီ နၤအံၤ, အန့ၣ်ဘျီသီနုာ်ဝဲဒၣ်လၢ ထုးအီၤနံၣ်ခံဘျီသီနုာ်လၢသရၣ်မုၣ်အဒၢလီၢ်, ဖဲန့ၣ်လီၤဒီး လၢဝၤလဲၤစၢၤဝဲန့ၣ်တဲဝဲဒၣ် အက့ၢ်မၤန့ၢ်အဖိအဖိန့ၣ်လီၤ. လီၤ ဖးက့ၤလီၤ သီနုာ်လၢအဖိနီၢ်လီၤဒီး ယတၢ်ဖံးတၢ်မၤလၢလီၢ်ခံဒီး ဘၣ်ဂုာ်ကျီၢ်လီၤ ယဟဲက့ၤ, ယဟဲက့ၤအဝဲဟဲက့ၤပိာ်ယခံ, မ့ၢ်ဟဲက့ၤပိာ်ယခံမ့ၢ်ဒီးကးအီၤန့ၣ်တဘီ, ဟဲက့ၤပိာ်ခံအကါခိၣ်လီၤဒီးပံၤဝံၤဖဲန့ၣ်, လီၤဖးက့ၤ, လီၤဖးက့ၤအိၣ်ဖဲန့ၣ်လီၤ. အန့ၣ်လီၤ ယဖါတံၢ်အန့ၣ်ဟဲလၢယအိၣ်, တဲဒၣ် ဖိဒိၣ်ခွါ နတဃ့တၢ်ခွဲးတၢ်ယာ်လၢဖိဒိၣ်မုၣ်ဧါ, ခီဖျိလၢနဟံးန့ၢ်နမါလၢအသီဒီး နဖိမုၣ်ဟီၣ်ဝဲန့ၣ်, အန့ၣ်လီၤ တဲယၤန့ၣ်လီၤ တဲဒၣ်သရၣ်တဂၤန့ၣ် အိၣ်လၢနုာ်ဂီၤဒီးအဆဲးကသံၣ်, အကူစါဝဲညီလီၤဒီးအဖိတအိၣ်ဘၣ်, ဖိတအိၣ် အဘျီဃ့အခွံလၢအမါအိၣ်လၢအမါဟံၣ်အီၤ, အမါတဲမ့ၢ်ဟံးဒီးဟံးန့ၣ် ပဖိမုၣ် ပဖိတအိၣ်အဃိန့ၣ် အလီၤဟံးန့ၢ်အဖိအလီၤတၢ်အိၣ်လီၤ, အဖိတဂၤဒီးအတၢ်ကးအမါဒိၣ် ခံဂၤဒီးအတၢ်ကးအမါဒိၣ်လီၤ တဲပျးယၤ. အန့ၣ်ဘျီဒီး ယတတဲတၢ်နီတမံၤဧါ, ဒီးသရၣ်မုၣ်နၢ်ဟူလၢတဲမ့ၢ် ယဟံးန့ၢ်ယမါလၢသီန့ၣ် သးကစံၣ်လီၤလၢဟံၣ်တဘျီဃီလီၤ. အဘျီ တဲယၤန့ၣ်လီၤ ယတတဲတၢ်နီတမံၤဧါ. အတဘျီယလဲၤလၢ ထီၣ်န့ၣ်ကိလီၤဒီး က့ၢ်စးအိၣ်တခါ ယလဲၤအိၣ်ကိးတံၤမုၢ်စၢၤဘၣ် လဲၤကိးတံၤမုၢ်စၢၤဘၣ်လီၤ. တဲထံၣ်ယၤဘီတဲဖိဒိၣ်ခွါ, နဖိတအိၣ်န့ၣ် တဃ့အလၢကစၢ်ယွၤ, ဒီးယတဲဃ့, ဃ့, ဃ့လၢအဘျီဘၣ်ဘျီလီၤ, ဘၣ်ဆၣ်နာ်ကစၢ်ယွၤကထံၣ်လၢယဂီၢ်ဒ်လဲၣ်တသ့ၣ်ညါဘၣ်. တဲထးဃ့အီၤတဘျီ, မ့ၢ်တန့ၢ်လီၤ ထးန့ၢ်နမါလၢသီလီၤ တမ့ၢ်နတၢ်ကမၣ်လီၤတဲ. အဟံးဒီးကိးယွၤ, အန့ၣ်ဖိတအိၣ်လီၤ ဘၣ်ကတိၤအမံၤမံၤလီၤ. အဘျီယက့ၤတတဲတၢ်နီတမံၤ ယက့ၤ ယက့ၤတဆီတဆီဘျီဒီး အဘျီယသရၣ်မုၣ်အန့ၣ် အဝဲ အိၣ်လၢဟံၣ် ဖဲန့ၣ်ခါဒီး ယပၢ်န့ၣ်မ့ၢ်ဒၣ်မုၢ်လုၢ်ပၢ်လၢ်လီၤ. ဘၣ်ဒံးလီၤစီၤသီ မၤဒီးဖယါအူစ့ၣ်တၢ်အိၣ်, အလီၤ အဝဲအိၣ်ဒီးစဲးကွဲးအမုၢ်ပှၢ်လီၤ. ပၢ်အံၤဒီးတဲ ဘျ့ထံအီၤဒီး နမ့ၢ်ဘျ့ထံန့ၣ် နတက့ၤတုၤလၢတၢ်ခံးကျါ နကတုၤတၢ်အပီၢ်လီၤ. အိ နမ့ၢ်အိၣ်န့ၣ် နတဲတၢ်ခါန့ၣ် ဘၣ်ယၤတမုာ်တလဲၤလၢ်တဲ, တိၢ်ဂဲၤလၢအန့ၣ်အဒဲးမ့ၢ်အလိၤ, အန့ၣ်ဘျီ အတၢ်တဲအီၤလၢ ပၢ်ဧၢ ပအိၣ်လၢဟံၣ်တဖျၢၣ်ဃီအံၤဒီး ပတၢ်စူၢ်တၢ်နာ်မ့ၢ်တပူၤဃီ ဂ့ၤဒိၣ်ဂ့ၤကတၢၢ်လီၤန့ၣ်. အန့ၣ်လီၤ အဝဲတဲ သုကစၢ်ယွၤအသးဂ့ၤ ယပၢ်, နမ့ၢ်မၤကမၣ်တဲနပီၢ်ယၤက့ၤသးလီၤ နံၤလီၤ, လီၢ်ခံမၤကမၣ်လီၤဒၣ် ဒီးနံၤလီၤ. အသ့ၣ်ဝဲလၢဖိတၢ်ဘၣ်သးနံၤန့ၣ် အကမၤမၤမုာ်မၤမၢ်ခွါန့ၣ် တၢ်ပျၢ်တၢ်ကမၣ်လီၤဝဲတအိၣ်ဘၣ်, သုသ့တၢ်ဟါဒၣ် သုကစၢ်ယွၤသးဂ့ၤက့ၤ. အန့ၣ်လီၤဒီး ယသရၣ်မုၣ်ဃ့ဘါထုကဖၣ်လၢ ယပၢ်အဂီၢ်နီၢ်နီၢ်လီၤ. ဒ်သိးအသးကလဲလိာ်, ဃ့ဃ့ဝဲလီၤ, လီၢ်ခံလီၤယပၢ်န့ၣ် ဘျီတၢ်လဲလိာ်အသးလီၤဘၣ်. တၢ်လဲလိာ်အသးလီၤ ကိးယၤတဲဖိခွါအံၤဒီး ယမ့ၢ်လၢပၢ်, ဒီးယဲယၤယဘျဲဝံၤထံလီၤဒီး ယဘၣ်အီၣ်ရၤဒီးယဖိမုၣ်ခံဂၤလီၤ. ကဲအီၤလၢယမ့ၢ်ဝၤဒိၣ် ယသ့ၣ်ညါဝါညါအံၤန့ၣ်ဂၤတဂ့ၤလီၤဘၣ်. ယဘၣ်ဘျဲဝံၤထံလီၤတဲ. အဘျီအသးလဲလိာ်လီၤတဲ အန့ၣ် တဲယၤန့ၣ်, အဘျီတဲ သးမ့ၢ်ဘျဲထံန့ၣ်ဒီး သးတအဲၣ်ဒိးမၢပှၤဂၤဘျဲသးနီတဂၤ, သးတမၢလီၤသရၣ်အီၣ်ဖဲအတၢ်ဘျဲသးလီၤ. အန့ၣ်လီၤ ဘၣ်ပျဲလီၤသရၣ်ဘူၣ်ထူ ဘၣ်တမၢဟဲတဲကျီဆိသရၣ်အီၣ်ဖဲ, ဒီးမနုၤမ့ၢ် အန့ၣ်ဘျီတချုးလၢဘျဲဒံးထံအခါန့ၣ် အပယါအူစ့ၣ်န့ၣ်အိၣ်ဒီး အန့ၣ်ပကတဲဖိတၢ်ဘၣ်သးအဂီၢ်တခါ, လီၤတဲအဖိမုၣ်ဒီးတဲ မ့ၢ်သ့သးဟံးဧါ, အဖိမုၣ်တဲသးတဟံးနီတဂၤဘၣ်. အန့ၣ်ဘျီ လဲၤတဲပယီၤ, ပယီၤယံာ်လၢပှၤခီလီၤတဲ, တၢ်ကဟံးလီၤ, တၢ်ကပ့ၢ်ဝဲဒီးကဒၢမူးလီၤဒီးပၢ်တဲအီၤ ဟဲဟံးဒီးကစုဒုန့ၣ်လီၤ, ဘၣ်တဲဒီးကဒၢမူးတဂ့ၤ, န့ၣ်ဝံၤလီၤဒီး ယဘၣ်ရှဲဝဲန့ၣ်အဖယါအိၣ်စ့ၢ်တကး ဝံၤတတဲလီၤဒီးလၢအီၣ်ဘှါဖးပူၤတဖျၢၣ်န့ၣ် ယဘၣ်ဃိလီၤဝံၤန့ၢ်အဆဲးဆ့လီၤ, တဘျီဃီလီၤ. ဝံၤဖဲန့ၣ်လီၤဒီး ဘျဲၣ်အိၣ်ထံလီၤ. ဒီးယဘၣ်စံးဘျုးယသရၣ်မုၣ်လီၤ. ဘၣ်မနုၤလဲၣ်ဆိ ခီဖျိလၢအဝဲလၢမဲာ်ညါလၢတၢ်စီဟံၣ်စီဃီမၤန့ၢ်သးသမူဃုာ်ဒီးယၤန့ၣ်, ပှၤဃ့န့ၢ်ဝဲသုးခိၣ်သၢအလၢာ်လီၤဃုာ်ဒီးယၤန့ၣ် မၤန့ၢ်သးသမူဖဲန့ၣ်သၢဖျၢၣ်အံၤ, အန့ၣ်လီၤဟဲအိၣ်ဖဲန့ၣ်လီၤမၤန့ၢ်ဒီး ယပၢ်တဂၤ, လီၢ်ခံလီၤယပံၤဒ့မုၣ်ယဖီလာ်ဒီးဘျဲၣ်ဝံၤထံလီၤ. အမ့ၢ်ခီဖျိလၢသရၣ်မုၣ်အဃိန့ၣ် အဝဲ ဘျဲၣ်ဝံၤ, ဘျဲၣ်ဝံၤထံ ပဒီပုၢ်ဝဲၢ် တဂၤလီၤဘၣ်ဃုာ်ဒီးအဝဲ, အန့ၣ်အဃိဒီးယစံးဘျုးဒိၣ်မး, ဒီးဘျီဒီး တဆီဆီလီၤယတၢ်မၤယတုၤယဘျဲၣ်ဝံၤထံလီၤဒီး ယဘျဲၣ်ထံနံၣ်လီၤ, တနံၣ်ဘျဲၣ်ဘျဲၣ်ခံနံၣ်လီၤဒီး တနံၣ်ခံနံၣ်ဘၣ်တအိၣ်ဘၣ်ကွၢ်, ဒီးဃုထၢယၤလၢတၢ်ပိာ်သးပှၢ်လီၤဒီး ယဝဲပှၤလဲၤဟဲထီၣ်လၢပျဲၢ်ဖိဖီခိၣ်စီ ယခးပံာ်လီၤယသးလၢတၢ်ဖီလာ် ယတဲဒီထံၣ်သး, ဒီး ဖဲဝဲဟဲဘၣ်မ့ၢ်နီၢ်ဖၠူကပၤဒံးဧါ, နီၢ်ဖၠူမ့ၢ်သ့နီၢ်အသးတဲဝဲဒၣ် လဲၤအီၤလဲၤထီၣ်, တၢ်အိၣ်ဖှိၣ်သးပှၢ်န့ၣ် တမ့ၢ်တၢ်ကီတၢ်ခဲအအိၣ်လီၤ မ့ၢ်မၤဒီးဆီအူတၢ်အိၣ် နဘၣ်ယိးသ့ၣ်ယိးဝၣ်လီၤဃ့ အဝဲတဲဝဲညီတဘၣ်ဘၣ်. အန့ၣ်လီၤ တုၤဘျဲၣ်ထံလီၤဒၣ်ဃ့တၢ်အိၣ်ခါဒၣ်တၢ်အိၣ်ဖးဒိၣ်ယဲၢ်, ပှၤတဲခါဒၣ်ညီပသ့ၣ်, အန့ၣ်လီၤဒီး ဘျဲၣ်ထံလီၤဒီးယဘၣ် ဖဲန့ၣ်ခါဒီး တၢ်ဘါယွၤကၠိ တရူးဝဲန့ၣ် အမၤခါယတဘျဲၣ်ထံဧါ, တုၤလၢ ပၢ်ဒိၣ်ဘီဒီးခါမၤစီၣ်လီၤ ယမၤတွဲဘၣ်ဒီးပၢ်ဒိၣ်, ယမၤတဆီတဆီဘျီဒီး ဖဲန့ၣ် ယဘီ ပဘီဒီးခါမၤစီၣ်ခံဂၤဒီး ပၢ်ဒိၣ်အန့ၣ် အဝဲပာ်ယၤလၢ အန့ၣ်အကူၣ်စ့လဲၣ်လီၤ. ဘီဒီးခါမၤစီၣ်ခံဂၤဘျီ တဝံၤဧါ တဝံၤလီၤ ပၢ်ဒိၣ်သံ သံဝံၤလီၤဒီး ယဘီတ့ၢ်လၢလီၢ်ခံလီၤ. ယဘီတ့ၢ်လၢလီၢ်ခံ တဆီဆီလီၤလီၤဒီး မဲာ်ညါပၢ်ဒိၣ်မၤအိၣ်တတဲ, အိၣ်တတဲနခါဒီး လၢဝါညီနံၤနံၣ်လီၤ နခါတခါစါလီၤန့ၣ်, လီၢ်ခံလီၤယကွၢ်ကဒါက့ၤ အိၣ်တတဲခါအံၤ ဂၤတဖျဲးအမံၤ ယဘၣ်ထီၣ်သ့ၣ်တကျီကျီဒီး ယဘၣ်ထုးသးကၠိ မ့တမ့ၢ်ယဘၣ်ဆဲးဝံၤထီၣ်လီၤ. လီၤယတၢ်ဆိကမိၣ်ဟဲထီၣ်ယၤမ့မ့ၢ်ဘျီ ယဆဲးထီၣ်လီၤလီၤ ယမၤ ပကတဲလၢအဖုၣ်လီၤ ယမၤဝံၤ, ယမၤဝံၤလီၤန့ၣ် တနၤယမံမီၢ်လၢပၢ်ဒိၣ်ဒ်မံမီၢ်ယၤဒီး မံမီၢ်ဟဲဃဲၤယၤလၢအတၢ်မံမီၢ်ကိညါ ယမံမီၢ်န့ၣ် ကးအီကံဝါကူဝါညီထဲကူ အလီၤထီၣ်ဘီနီၣ်ထီၣ်လီၤတဲဒၣ် တၢ်အလီၤန့ၣ် တၢ်မၤန့ၣ် အလၢအအိၣ်မူတခါတဲလီၤ. နကဲခိၣ်ကဲနၢ်န့ၣ် နဘၣ်အဲၣ်နတၢ်မၤ, နဘၣ်သ့နတၢ်မၤ, နဘၣ်မၤနၢၤတၢ်မၤ. အန့ၣ်လီၤ အဝဲတဲအပိာ်ဝဲန့ၣ် တၢ်ဖံးတၢ်မၤ နဘၣ်အဲၣ်အီၤဖဲန့ၣ်လီၤ. နဘၣ်သ့တၢ်မၤလၢနမၤန့ၣ် နဘၣ်နၢ်ထွဲအခံ, တၢ်မၤလၢနမၤန့ၣ် နဘၣ်မၤနၢၤအီၤ နမ့ၢ်တမၤနၢၤကဲတၢ်ကီတၢ်ခဲလၢနဂီၢ်. တဲန့ၣ်ဘျီ အန့ၣ်တနၤ မံမီၢ်လီၤ, တဲနမၤတၢ် နတကွၢ်ကဒါက့ၤနတၢ်ဖံးတၢ်မၤဧါ. လၢလာ်ခီတကပၤန့ၣ်ဒီး အန့ၣ် အိၣ်ပၢ်စွဲ အန့ၣ်အိၣ်တ့ၢ်ခံ အန့ၣ်ခံချံဒံး, ဒီးယဲန့ၣ် ယမၤတၢ်မၤယတပာ်သူၣ်ပာ်သးလီၤ ယမံမီၢ်လီၤ မ့ၢ်ကွၢ်လီၤ ယစံၣ်လီၤလိၤဘီလီၤ မၤယတပျၢ်လၢၤမ့ၢ် အံၤဒီးမ့ၢ်စဲကဲတဟါ, လီၢ်ခံလီၤဒီး ဒ်သိးတၢ်မံမီၢ်တဲလီၤက့ၤမၤဝံၤ လီၢ်ခံလီၤယထးမံမီၢ်လီၤ, ဟးကွၢ် ကၠိရၢၢ်တဆီတဆီဘျီ ဒီးယဆဲးထီၣ်ဒီးယအိၣ်တဒဲန့ၣ် ယဆဲးထီၣ်အိၣ်တဒဲလီၤ တဲအလၢ်ဖိဒိၣ်ခွါ နတၢ်သူၣ်တၢ်သ့ၣ်တဆိဘၣ်န့ၣ် မဲာ်ညါတပၢ်တူၢ်ဂ့ၤယလိၤ လီၢ်ခံတပၢ်ပတြၢၤယၤ န့ၣ် တဆီတဆီလီၤဒီး ယမၤ ယမၤလီၤ ပကတဲ မၤကလၢအပူၤကွံာ် အန့ၣ်တၢ်ဖးဒိၣ်လီၤ တၢ်ဖးဒိၣ်တချုးလီၤခါ ယမံမီၢ်ဘၣ်, ယမံမီၢ်လၢ တၢ်သူၣ်ထီၣ် တၢ်သူၣ်ထီၣ်အခိၣ် ခါမၤစီၣ်အခိၣ် တၢ်ဘါယွၤကၠိအခိၣ်, ဒီးယမံမီၢ်လၢတၢ်ပိာ်သးပှၢ်လဲၤထီၣ်လၢတၢ်ဖီခိၣ်လီၤ ဃိလီၤဝံၤ, ဃိလီၤဝံၤလီၤ ယလဲၤလီၤ ယသိၣ်ဂ့ၤဖးကူလၢအလိၤ ယတဲအီၤ, ဘၣ်မနုၤသုလဲၤဃိလီၤ တၢ်ဘါယွၤကၠိအခိၣ်ဒီးတရူးလဲၣ်. ဒီးသုမၤတၢ်န့ၣ် သုမၤတၢ် သုတၢ်ပိာ်သးပှၢ် တၢ်ပိာ်ဖိန့ၣ် လဲၤလၢအလဲၤဒါလီၤ ယဲယၤန့ၣ် ယဘၣ် တၢ်သူၣ်ထီၣ်မ့ၢ်အိၣ်တဘျီဘျီန့ၣ် ယဘၣ်အိၣ်ပံာ်န့ၣ်လီၤ ဖဲန့ၣ်ဒီးယဘၣ်လဲၤဆၢလဲၤတီၢ်လဲၤဘူးလဲၤစ့ဖဲန့ၣ်လီၤ. ယသိၣ်ဂ့ၤလၢအလိၤလီၤဒီး ယတီၢ်ဘုဘုဘၣ်ဘၣ်လီၤ ယဖုသ့နီၤ ဒီးအန့ၣ်တဘျီဒီးယမံမီၢ်, ယမံမီၢ်လီၤ ကဘီယူၤဟဲ, ကဘီယူၤဟဲဘျီတ့ၢ်လီၤအဖံတြၢ်ဖူရၤစူၤဖဲန့ၣ် ခံဘျီတဘျီ, လီၤခံဘျီယမံမီၢ်လၢ မုၢ်အူအီၣ်ပသ့ဒၣ်လၢ အန့ၣ် ပူၤအစူၤဖဲန့ၣ်ပျီလိၤလီၤ. အန့ၣ်ဘျီဒီးယတၢ်မံမီၢ်န့ၣ် ယတဲဝဲညီ ထးကၣ်တၢ်ကၣ်လီၤ ယတဲတဲဝဲညီလီၤ ဂၤယ ပှၤသးသးဒိၣ်ဝဲယၤ ဒီးဘၣ်ဆၢကတီၢ်ဘျီ မံၤစဲကဲလီၤ. အန့ၣ်ကဘီယူၤတ့ၢ်လီၤပသ့ဘိဖးဒိၣ်ကံတဖျၢၣ်လီၤ. ပတၢ်သူၣ်ထီၣ်ခိၣ်ဒုးအီၤ ခါမၤစီၣ်ခိၣ်ဒုးအီၤတလဲဝံၤအသးစီၤပလ့ၤ, စီၤပလ့ၤလီၤ. နလဲၤကွၢ်လၢန့ၣ် မ့ၢ်တကဲဝဲဒၣ်ဝဲနလီၤတဲာ်စီလိၤလီၤ. အန့ၣ်လီၤ ယလဲၤဘၣ်လၢကၠိလီၤ ယကွၢ်ဃဲဃဲတၢ်ဟးဂီၤလီၤ ပတုာ်တၢ်လၢ အန့ၣ် တၢ်ဖှိၣ်ဖိတၢ်ဖှိၣ်သးပှၢ်အံၤ အသးအံၤကဘၣ်ဒိလီၤန့ၣ် ဘၣ်ဆၣ်န့ၣ် ပှဲၤသိးယၤအံၤအဂၤတဘၣ်ဒိဘၣ်. ဘၣ်မနုၤလဲၣ်အဃိဒီး ယမၤတခါခါဒီး ယဘၣ်လဲၤဆၢလဲၤထီၣ်လဲၤဘူးလဲၤစ့ၢ်ဖဲန့ၣ်လီၤ. ပတုာ်ယၤလၢယမ့ၢ်ထံတၢ်ကလီၤလီၤ. အန့ၣ်တဆီဆီလီၤလီၢ်ခံလီၤဒီး မံမီၢ်လၢအန့ၣ်တခါ ဝံၤလီၤကဘီယူၤဟဲတ့ၢ်လီၤ စဲကဲဖံတြၢ်ဖူရၤစူၤလဲၤဘၣ်လၢဖိဒိၣ်မုၣ်နီၣ်ရံစၢ်ဟံၣ်လီၤ. မ့ၣ်အူဂီၢ်စီမံၤလၢ မ့ၣ်အူဂီၢ်စီအပံာ်န့ၣ် မ့ၣ်အူသးကကူဒံးလၢအဂၤဒံး ဖဲန့ၣ်အခါကဘီယူၤတဟဲယူၤဆဲးအလီၤဘျီဒီး ဘျီဒီးပှၤလဲၤစိာ်စ့ဖၠါဘိလၢ စဲးဝဲလၢပှၤဖၠါပသ့ၣ်အဖျၢၣ် 20 ဘျဲၣ် မ့တမ့ၢ်မ့ၣ်အူအီၣ်ရၤဖဲန့ၣ် တဘျီတဘျီဒီးယမံမီၢ်ဒီးလၢ အယဲ မ့ၣ်အူအီၣ်ပသ့ၣ်လၢပဟံၣ်အိၣ်ဆူၣ်မုၢ်စဲကဲလီၤ. အလီၤဒီးမုၢ်စဲကဲ မ့ၣ်အူအီၣ်ပသ့ၣ်ပတၢ်ဖဲန့ၣ်ပျီလၢာ်စီပလ့လိၤလီၤ မ့ၢ်ဘၣ်ကွၢ် ဒီးပတၢ်တူၢ်ဘၣ်ခီၣ်ဘၣ်အံၤ နၤန့ၣ်ဖးဒိၣ်လီၤ. လၢယတၢ်မံမီၢ်န့ၣ် ဘျီဒီးယတြၢ်မုၣ်စဲးယၤဖိတဲနတၢ်မံမီၢ်တီပသ့ၣ်ယၤနီၤ အဘျီ တဆီဆီလီၤဒီးဖဲန့ၣ်အခါဒီး ယဝဲၢ်ခွါအိၣ်ဖဲန့ၣ်တဂၤ လၢမုၢ်လုပၢ်လၢ်လီၤ အဝဲလၢခရံာ်ဖိအီၤလၢမုၢ်လုပၢ်လၢ်နၢ်ပၢၢ်စီ နဘၣ်ဆၣ်နၤအဝဲတဘျ့ထံဧါ. အဝဲတဲစၢၤယၤခဲန့ၣ်အသးကအိၣ် 80 ဘျဲၣ် တဲစၢၤယၤအန့ၣ်ပယံာ်လၢယၤစဝံၤတဲဒၣ် တဲန့ၣ် တၢ်လၢ အန့ၣ်ညါန့ၣ်ဖုခရၢၣ် အိၣ်လၢလၢ်ခီပၤဒီး အန့ၣ် စ့ယိၤအခိၣ်ဖးဒိၣ်တခိၣ်ဒီးတဲဒၣ် စ့ယိၤအဖးဒိၣ်တခိၣ်န့ၣ်လီၤဒီး တနံၤတခီန့ၣ် ဝဲလဲၤထံ ဟဲစိာ်လီၤတဘ့ၣ် ဝဲလဲၤထံတဘ့ၣ်န့ၣ် လီၤဆီန့ၢ်တၢ်ဂၤဒီး ဒီးဖုတဂၤန့ၣ်အယူၢ်ဆါတအိၣ်ဘၣ် လဲၤခးဝဲဒၣ်လၢ အန့ၣ်ကျိကလံၤလီၤတၢ်လီၤတဲာ် လီၤတဲာ်ဝံၤနၤတလီၤတၢ်ဖးလၢ် လီၤတဲာ်ယူၤထီၣ် လီၤတဲာ်ယူၤထီၣ်သၢဘျီတဘျီဘျီန့ၣ် တဲဝဲဒၣ်အတၢ်န့ၣ်လီၤ. အတၢ်ယူၤထီၣ်ပာ်လီၤ အန့ၣ်ဘျီ မုၢ်နၤခါမံမီၢ်ဝဲဒၣ် တၢ်န့ၣ်သးသးပှၢ်အံၤဒီး တၢ်မူဒါအိၣ်လၢတၢ်ဘၣ်အံးထွဲကွၢ်ထွဲကဟုကယာ်က့ၤ ယလဲၤတဂီၤဒံးအီၤကိးမုၢ်ခွံအဂီၢ်လီၤ. တၢ်ဖိမုၣ်န့ၣ် တၢ်ပာ်လီၤတၢ်ကူၣ်စါ တၢ်ဖိမုၣ်အီၤမၤဆါတၢ်ဖိမုၣ်ဒံးအဃိန့ၣ် တဲ တၢ်ဖိမုၣ်န့ၣ် အဝဲအဲၣ်တၢ်တီတၢ်လိၤတၢ်စီတၢ်ဆှံလီၤ. အမ့ၢ်မၤကမၣ်မုၣ်ခွါတမ့ၢ် အဝဲလီၤပူဝါညီပာ်ဖျါတဘျီဃီလီၤ. ခီဖျိဒ်အဃိန့ၣ်ဒီး ကဲအီၤလၢဟံၣ်ဝဲအပျံၤတၢ်လီၤန့ၣ် ယလဲၤသဝီန့ၣ်မ့ၣ်အူဘၣ်ဝဲ ယလဲၤသဝီန့ၣ်ဒီး အိၣ်ဝဲယလဲၤမ့ၢ်နၤန့ၣ် မ့ၣ်အူဘၣ်လွံၢ်ဘျီလၢာ်လီၤ. လွံၢ်ဘျီ အန့ၣ်ဘျီယတဲ ယဝဲၢ်ခွါတဂၤန့ၣ် လီၤဝဲတဲ ယတဲအဖဲ နနၢ်ဟူမိၢ်ပၢ်ဖံဖုတဲစၢၤနၤခါန့ၣ် မ့ၣ်အူအီၣ်ယၤ တဲဒၣ် ဖဲန့ၣ်ခါန့ၣ် မ့ၣ်အူတဘၣ်လီၢ်ခံဝံၤဒီးမ့ၣ်အူအီၣ်န့ၣ် မ့ၣ်အူအီၣ်လၢဖံနီၢ်အ့ တၢ်ဃ့ညၣ်တဘျီ ကၢ်ပၢ်စိၤတဘျီ ကီၢ်သူလ့ၤအစိၤတဘျီ ဒီးန့ၣ်အဃိန့ၣ် အီၣ်ဝဲသၢဘျီအံၤဒီး အတၢ်အိၣ်တ့ၢ်တဘျီဒံး ဒီးယတဲပျးအီၤစၢၤဝဲညီလီၤဒီး ဒီးတုၤပဘျ့ထံလီၤဒီး ပတၢ်စူၢ်တၢ်နာ်န့ၣ် စးတအိၣ်လီၤန့ၣ် ပတဲပအးလီၤပသးလၢကစၢ်ယွၤစု အိၣ်လၢကစၢ်ယွၤစုပူၤလီၤ ဒီးအတၢ်မ့ၢ်စဲကဲလီၤ. ယတဲပျးဝဲညီတဘျီဘျီဒီး အဂၤသးဒိၣ်ယၤလီၤ. အန့ၣ်အဃိန့ၣ်ဒီး ပတၢ်တူၢ်ဘၣ်ခီၣ်ဘၣ်အံၤဒီး ခီဖျိအသးဒ်လဲၣ်အံၤ ပတသ့ၣ်ညါဘၣ်. ခီဖျိအသးလၢ ဒီးတဂၤတဂၤဒီးတၢ်ကဲအသးလၢခူရၤပာ်ဒံးပာ်မၤသးလီၤ. မ့ၢ်ခီန့ၣ် တၢ်ကဲခီဖျိလၢကစၢ်ယွၤအဂီၢ်န့ၣ်လီၤ. အန့ၣ်ဘျီဒီး ပတၢ် အန့ၣ်လီၤ ပတၢ်ဖှိၣ်တၢ်ဖံးတၢ်မၤသ့ၣ်တဖၣ်လီၤဒီး ယကွၢ်ကဒါက့ၤတဆီတဆီဒီး ဖဲန့ၣ်အခါန့ၣ် ကဘီယူၤဘိဖးဒိၣ်လီၤတဖျၢၣ် လၢမုၢ်စူၤကၠိတဖျၢၣ် ပတၢ်ဘါယွၤကၠိန့ၣ် အထးခီဘၣ်တဖျၢၣ် ဒီးပတၢ် အန့ၣ်တၢ်ဟးဂီၤဟးဂီၤဘၣ် ဟးဂီၤဒူၣ်ဆံးဖိလီၤ. ဒီးတဘျီန့ၣ် နၢ်ဟူလၢမုၢ်စူၤကၠိဖျၢၣ်န့ၣ် မ့ၣ်အူအီၣ်ကွံာ်အီၤလီၤဖျၢၣ်လီၤ. ဒီးလၢ ပဒူသဝီန့ၣ် မ့ၣ်အူအီၣ်န့ၣ် အလံာ်လၢ်ကွၢ်န့ၣ် သီဘိန့ၣ် ကူၣ်တ့ၢ်လီၤတဘူၣ်လီၤ. အန့ၣ်အဃိဒီး တဘျီဘျီဒီး ပခီဖျိအသးလၢပှၤပာ်ဒံးပာ်မၤသးလီၤန့ၣ်, ဒီးတၢ်ခါအံၤဒီး တၢ်လၢယတၢ်မံမီၢ် တၢ်ထုးကဲထီၣ်အသးဒ်ခါလၢယတၢ်မံမီၢ်န့ၣ် အန့ၣ်အိၣ်ပာ်ဆိလၢညါ, ဒီးအိၣ်ပာ်ဆိညါဒီးတမ့ၢ်တဘျီဃီဟဲဘၣ်လၢလီၢ်ခံလီၢ်ခံဒီး ကဲယတၢ်မံမီၢ်န့ၣ်ဘၣ်သၢဘျီလၢာ်လီၤ. ဒီးလၢပှၤသးပှၢ်ညါကလၢမုၢ်လုၢ်ပၢ်လၢ်န့ၣ် တဲဘၣ်ဒီးအတၢ်ဘၣ်လီၤ. အန့ၣ်အဃိန့ၣ် တဘျီဘျီဒီး ပအိၣ်လၢဒူသဝီဒီး ပပာ်ဒံးပာ်မၤသးလၢလၢလၢ တၢ်ကဲအသးန့ၣ် ကဲအသးလၢ အန့ၣ်လီၤန့ၣ် တမ့ၢ်ဘၣ်တဲ ကစၢ်ယွၤတၢ်သူၣ်တၢ်ကျဲၤလီၤ. မ့ၢ်ကယဲၢ်အိၣ်လၢ ဒွးအခါဆၢကတီၢ် ယထဲးပဲ ထဲးဃ့ၢ်ထဲးဃ့ၢ်လီၤ. တိလၢအနံၤတနံၤလီၤ ယပဲခါယဘၣ်ဟဲစိာ်ပတုာ်လၢဒွးဒီး ယဘၣ်ဟဲလိဃ့အဖဲန့ၣ်ဝံၤမးဒီးယဘၣ်ဝံၤလီၤ. ဒီးကီၤလီၤဖုၣ်အီၣ်ကၠံန့ၣ်အိၣ်လၢ မ့ၢ်တလ့ၣ် အိၣ်လၢဝဲကၠံဖဲန့ၣ် နဟဲလီၤထံၣ်ယၤဒီး ယတဲပျးလၢမုၢ်ဖးဆါအီၤဟံၣ်န့ၣ်, တဲငါညီစ့မပြေနဲ့တဲ့ ဘုရားပဲအားကိုးပါ ဒီဥစ္စာဘုရားအစီအစဉ်ပဲနဲ့တဲ့, တၢ်န့ၣ် မနက်အစောကြီး 4 နာရီ တစ်ကြိမ် ဘုရားထပြီးရှိခိုးတာပဲ, တဲယၤန့ၣ်, ဒီးန့ၣ်ဘျီလီၢ်ခံတဘျီဒီးဟဲယၤလီၤ. ဟဲဘျီ ဟဲယၤဒီးအသီတဂၤ တဲလီၤယၤန့ၣ်လီၤ. တဲဘုရားစီစဉ်ထားတာ ဘုရားပဲအားကိုးပါ, ဒီးမူစလံၤလီၤ ယတဲအီၤသု ဘၣ်ဘၣ်သးကိးကွၢ်လဲၣ် တဲသးဒ်အမူစလံၤလီၤ. တဲန့ၣ်စီစီလီၤဘျီဒီး ကတၢ်တူၢ်ဘၣ်ခီၣ်ဘၣ်အံၤဒီး မ့ၢ်ဘၣ်တဲဒီး ဒီးဟဲခီဖျိသးဒ်လဲၣ်ပတသ့ၣ်ညါဘၣ်န့ၣ်, အန့ၣ်အဃိယွၤယွၤထါအံၤတဲဝဲဒၣ်လီၤ. တၢ်ဟ့ၣ်ကၣ်န့ၣ်တအိၣ်လၢတစုပူၤဘၣ်, အိၣ်လၢသးစုပူၤလီၤ. ဒီးပတၢ်ယွၤယွၤထါန့ၣ်တဘျီတဲဝဲဒၣ်, သုစံးလၢသုယၤလီၤ, သုဘူၣ်ထီၣ်ဘါထီၣ်ယၤလီၤ, သုမ့ၢ်သးဟ့သုဒီပုၢ်ဝဲၢ်န့ၣ် မ့ၢ်တၢ်ကလီလီသုဂီၢ်န့ၣ်လီၤ. ဒီးအန့ၣ် ယယုၢ်သးတဘျီန့ၣ်ဒီး တၢ်ဂံၢ်စၢ်ဘါစၢ်အိၣ်လီၤန့ၣ်, မ့ၢ်ကဲအတၢ်မၤလိလၢသုဂီၢ်ဒီးဟံးန့ၢ်, မ့ၢ်တကဲအတၢ်မၤလိဒီးပာ်တ့ၢ်လီၤ. ယဃ့ဝံသးစူၤသုန့ၣ်လီၤ. တၢ်ဘျုး.